blessed gospel light, let it shine from shore to shore. Send the light and let its radiant beams light the world forevermore. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ February ထီၣ် 1 သီ, ဒီးပကမၤလိသကိးလံာ်ယိၤၡူအဆၢဒိၣ် 11 အဆၢဖိ 1 ပလၢ 23 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. န့ၢ်ထွဲကွၢ်ထွဲနပၢနဆှၢနဆိၣ်ဂ့ၤပှၤလါ January တလါတီၢ်ပူၤဖျဲးခီဖျိဘၣ်ဂ့ၤဂ့ၤဘၣ်ဘၣ်, ဒီးခဲပပၢၢ်တုၤဆူခံလါတလါ, ဒီးပစံးဘျုးကစၢ်ယွၤအဘျုးအဖှိၣ်အသိးန့ၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ, ကစၢ်ဝံသးစူၤ ခွဲးသူၣ်ခွဲးပျီကွံာ်ပသူၣ်အၢသးသီ ပသူၣ်ခံသးနါသ့ၣ်တဖၣ်, ဒီးကစၢ်ကဟ့ၣ်ပှၤတၢ်ကပီၤလၢပကသ့နၢ်ပၢၢ် ယွၤအကလုၢ်ကထါ ယွၤအတၢ်မ့ၢ်တၢ်တီ ဒီးပကအိၣ်မူ, ဒီးပကတိၢ်န့ၢ်, ဒီးပကဘၣ်ဆိၣ်ဂ့ၤဆိၣ်ဝါလၢကစၢ်အပူၤကသ့ဒၣ်ဝဲ, မၤစၢၤက့ၤပှၤတဂၤဘၣ်တဂၤ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢအသုးဘူးသးဆူယွၤအဂီၢ်ထံး ဘူၣ်ထီၣ်ဘါထီၣ်ယွၤခဲလၢာ်, ကဘၣ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤၡူအဆၢဒိၣ် 11 အဆၢဖိ 1 ပတုၤလၢ 23 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ထံၣ်စိးဘီမုၢ်ထီဒါအါ, ခီပညီ ကလံၤထံးကလံၤစိးအဘီအမုၢ်ဆၢန့ၣ်ထီဒါ ပှၤအံၣ်စရ့လးဖိသ့ၣ်တဖၣ်အါလီၤ. ယိၤၡူန့ၢ်ကီၢ်ဒီဘ့ၣ်ညါ, ဘၣ်ဆၣ်က့န့ၣ်ဒီး စီၤယိၤၡူအဝဲမၤန့ၢ်ဝဲဒၣ် ကီၢ်ကနၤဧၣ်ဒီတဘ့ၣ်ညါအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 16 လီၤ. အဆၢဖိ 16 န့ၣ်စံးဝဲဒၣ်, ဒီးစီၤယိၤၡူမၤန့ၢ်ကီၢ်ဒီဘ့ၣ်ညါကစၢၢ်ကလိ, ဒီးကီၢ်လၢကလံၤထံး, ဒီးကီၢ်ညါ, ဒီးကိးၡၣ်, ဒီးကီၢ်ညါ, ဒီးကစၢၢ်ကဆူး, ဒီးတၢ်ပၢၤခိၣ်, ဒီးအံၣ်စရ့လးအကစၢၢ်ကလိ, ဒီးအကစၢၢ်ကဆူးန့ၣ်, ခီပညီအဝဲမၤန့ၢ်ဝဲဒၣ် ထံလီၢ်ကီၢ်ပူၤ တၢ်အိၣ်သးခဲလၢာ်ခဲဆ့ ကစၢၢ်ကလိ ထံကျိထံကွာ် ခဲလၢာ်ခဲဆ့န့ၣ် အဝဲမၤန့ၢ်ဝဲဒၣ် အဝဲန့ၣ်လၢယွၤအတၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပတၢ်ကွၢ်ဆၢၣ်မဲာ်မံအါန့ၣ် တဘျီတခီၣ်ဒီးပသူၣ်လီၤဘှံးသးလီၤဘှါလီၤ. ဘၣ်ဆၣ်က့န့ၣ်ဒီး လံာ်စီဆှံတတီၤအံၤသိၣ်လိပှၤလၢ ဒ်ပတၢ်ကွၢ်ဆၢၣ်မဲာ်အါအသိးန့ၣ်ဒီး ကစၢ်ယွၤအိၣ်ဒီးပှၤဒီးပတၢ်မၤနၢၤသ့ၣ်တဖၣ်န့ၣ် အါဝဲ ဒီးဒိၣ်ဝဲဖျါဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး မ်ပသုတလီၤဘှံးလီၤတီၤလၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤတဂ့ၤ, ဒီးပကအိၣ်ဒီး ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်ဂံၢ်တၢ်ဘါလၢပကမၤနၢၤ, ဒီးပတၢ်ကွၢ်ဆၢၣ်မဲာ်အါအသိးန့ၣ်ဒီး ပတၢ်မၤနၢၤသ့ၣ်တဖၣ်အံၤန့ၣ် အိၣ်ဖျါထီၣ်ဝဲဒၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ဃါစိာ်စီၤပၤကသ့ၣ်လ့ၣ်, ဂီၢ်မုၢ်အါဒံးမဲာ်ပီၣ်စ့ၣ်, အခီပညီန့ၣ် ဃါစိာ်အစီၤပၤ, ဒီးအဝဲဒၣ်ပာ်ဖှိၣ်ထီၣ်သကိးသးဒီးစီၤပၤအဂုၤအဂၤသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် အသုးမုၢ်သံၣ်ဘိသ့ၣ်တဖၣ် အါဝဲဒၣ် အါဝဲဂီၢ်ဝဲဒ်မဲာ်လၢပီၣ်လဲၣ်နံၤအသိးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 5 လီၤ. အဃိသတးန့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ဒိၣ်ဝဲအါဝဲ ဒ်မဲာ်လၢပီၣ်လဲၣ်အနံၤ, ဒီးပှၤသုးမုၢ်သံၣ်ဘိသ့ၣ်တဖၣ် အဝဲတမ့ၢ်ပှၤပတီၢ်မုၢ်ဘၣ်. ပှၤသုးမုၢ်သံၣ်ဘိသ့ၣ်တဖၣ်လၢကဟဲထီဒါအီၤသ့ၣ်တဖၣ် အါဝဲဒၣ်အါအါဂီၢ်ဂီၢ်အံၤန့ၣ်လီၤ. အဝဲအဆၢဖိ 1 ပလၢ 5 န့ၣ်စံးဝဲဒၣ်, တုၤဃါစိာ်စီၤပၤယၤဘံၣ် နၢ်ဟူတၢ် ဒီးတၢ်မၤအသးလၢအမၢလီၤတၢ်ဆူ မၤဒိၣ်အစီၤပၤယိဘၣ်, ဒီးၡံမရိၣ်အစီၤပၤ, ဒီးအကရၣ်အစီၤပၤ, ဒီးစီၤပၤအိၣ်ဝဲလၢကစၢၢ်ကလိလၢကလံၤထံးစိးတခီ, လၢကလံၤစိးတခီ, ဒီးလၢတၢ်ပၢၤခိၣ်ကံနရ့သး အကလံၤထံးတခီ, ဒီးအိၣ်ဝဲလၢကစၢၢ်ကဆူး, ဒီးလၢဒိၣ်အဃၢၤလၢမုၢ်နုာ်တခီ, ဒီးပှၤကနၤဧၣ်ဖိလၢမုၢ်ထီၣ်ဒီးလၢမုၢ်နုာ်, ပှၤအမိၣ်ဖိ, ဒီးပှၤဃ့သးဖိ, ပှၤပရၤစးဖိ, ပှၤယဘူၣ်ဖိ, လၢကစၢၢ်အလိၤ, ဒီးပှၤဃံးဝံဖိ, ပှၤဃ့ရမိၣ်, လၢဃ့ရမိၣ်အခီၣ်ထံး, လၢကီၢ်မံစပးအပူၤန့ၣ်လီၤ. ဒီးဟးထီၣ်ဝဲအကသ့ၣ်ဒီးအသုးမုၢ်ခဲလၢာ် အိၣ်ဒီးပှၤဂီၢ်မုၢ်အါကလဲာ်အါဝဲဒ်မဲာ်အိၣ် ဝဲလၢပီၣ်လဲၣ်အနံၤအသိးန့ၣ် အိၣ်ဒီးအကသ့ၣ်တဖၣ်ဒီးလ့ၣ်ကဟၣ်အါဆိလီၤ. ဒီးတုၤစီၤပၤခဲလၢာ်န့ၣ် တုၤအဖိးရိဖှိၣ်လၢအသ့ၣ်နံၤဖးသီအကတီၢ်ဒီး ဟဲသူၣ်ဒဲတပူၤဃီလၢမ့ရိၣ်အထံနံၤ ဒ်သိးအကတူၢ်တၢ်ဒီးအံၣ်စရ့လးလီၤ. အဝဲန့ၣ်န့ၣ် မ့ရိၣ်အထံနံၤန့ၣ် 8 miles northwest of Galilee အဝဲသ့ၣ်တဖၣ်န့ၣ်လၢ မုၢ်နုာ် မုၢ်နုာ်ကလံၤစိးတခီန့ၣ် လၢ 8 miles northwest of Galilee ပီၣ်လဲၣ်ကၤလံၤလါန့ၣ်လီၤ. ဖဲအံၤန့ၣ် ပီၣ်လဲၣ်ကၤလံၤလါန့ၣ် တယုၢ်ဝဲအမံၤလၢပီၣ်လဲၣ်ကၤလံၤလါဘၣ်. အဝဲအံၤန့ၣ်မ့ၢ်ဝဲဒၣ် ကွံကံးနရံသး အဆၢဖိ 10 ကတၢၢ် ကံးနရံသး အကလံၤထံးတခီ, ကလံၤထံး အဝဲအံၤန့ၣ်န့ၣ် တောင်ဘက်တခီ, ဒီးအဝဲသ့ၣ်တဖၣ်န့ၣ် အိၣ်ဝဲဆိးဝဲ ကံးနရံသးအခီပညီန့ၣ်မ့ၢ်ဝဲဒၣ် harp shape, harp shape စရၣ် အက့ၢ်အဂီၤမၤသးဒ်သိးဒီး အခီပညီန့ၣ်န့ၣ် တနၢ်, တနၢ်အက့ၢ်အဂီၤအသိး, ကၤလံၤလါန့ၣ် မၤသးဒ်သိးဒီးတနၢ် harp shape အဃိသတးန့ၣ် ပှၤကိးလၢကံးနရံသးအံၤန့ၣ်လီၤ. ဒီးအကတီၢ်ဖဲန့ၣ်န့ၣ် ဃါစိၤအစီၤပၤ အဝဲန့ၣ်န့ၣ်မ့ၢ် ဃါစိၤန့ၣ်မ့ၢ်ဝဲဒၣ် fortify and larger cities အဝဲန့ၣ်မ့ၢ်ဝ့ၢ်လၢအဘၣ်တၢ်မၤတံာ်ဃာ်ကျၢၤကျၢၤ ဒီးမ့ၢ်ဝ့ၢ်အဒိၣ်ကတၢၢ်လီၤ. အဝဲအစီၤပၤယၤဘံၣ် မ့ၢ်ဘီမုၢ်ခဲလၢာ်အခိၣ်လီၤ. အဃိသတးန့ၣ် အဝဲပာ်ဖှိၣ်ဝဲဒၣ်စီၤပၤသ့ၣ်တဖၣ် ဒီးကဟဲဒုးတၢ်ဒီးပှၤအံၣ်စရ့လးဖိ ဒီးအသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် အါဝဲဂီၢ်ဝဲ ဒ်မဲၣ်ဧိၤဟီၣ်ဧိၤအသိးန့ၣ်လီၤ. အိၣ်ဒီးအကသ့ၣ်, အိၣ်ဒီးအပှၤသုးမုၢ်သံၣ်ဘိ, အိၣ်ဒီးအလ့ၣ်ကဟၣ်သ့ၣ်တဖၣ်န့ၣ်လီၤ. Josephus လၢအမ့ၢ်ဝဲဒၣ် Jewish historian န့ၣ် အဝဲစံးဝဲဒၣ်လၢ အဝဲန့ၣ်န့ၣ် ပှၤသုးမုၢ်သံၣ်ဘိယဲန့ၣ် ကအါထဲလဲၣ်န့ၣ် ခီၣ်သုးဖိန့ၣ် ခြေရင်းတပ် ယဲန့ၣ်ကိးဝဲဒၣ် အခီပညီန့ၣ် သၢကလီၢ် သုံးသိန်း, ဒီးကသ့ၣ်သုးဖိန့ၣ် တကလး, ဒီးလ့ၣ်ကဟၣ်န့ၣ် အသုးဖိန့ၣ်န့ၣ် လ့ၣ်ကဟၣ်န့ၣ် အိၣ်ဝဲဒၣ် 10 ကလးန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်ပာ်ဖှိၣ်ထီၣ်သကိးသးအါအါဂီၢ်ဂီၢ်, မ့ၢ်လၢအဝဲသ့ၣ်နၢ်ဟူဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤမၤစၢၤအီၤ လီၤလိၢ်လီၤလးအဃိသတးဒီး ကဟဲဒီးထီဒါဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဒ်သိးဒီးအသုတမၤနၢၤတၢ် လၢကီၢ်ကနၤအၣ်အပူၤတဂ့ၤအံၤန့ၣ်လီၤ. အဃိသတးန့ၣ်ဒီး ပဒုၣ်ပဒါသ့ၣ်တဖၣ်အိၣ်ဝဲအါအါ, ပှၤတအဲၣ်ဒိးထံၣ်ပှၤဘၣ်, ပှၤတအဲၣ်ဒိးနၢ်ဟူပှၤဘၣ်. အခီပညီန့ၣ် ကစၢ်လၢအအိၣ်ဒီးအစိကမီၤလီၤလိၢ်လီၤလးန့ၣ် ပှၤတအဲၣ်ဒိးသ့ၣ်ညါအီၤဘၣ်, ပှၤအဲၣ်ဒိးအိၣ်ဒၣ်အတၢ်ဘူၣ်တၢ်ဘါဒၣ်ဝဲ, ဒီးအတၢ်ဂီၤတၢ်ဖီၣ်အထူသနူဒၣ်ဝဲအဃိသတးန့ၣ် ပှၤဟဲထီဒါအါအါဂီၢ်ဂီၢ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ယွၤစံးဘၣ် ယွၤစံးဘၣ်ယိၣ် ဃိတဂ့ၤ, အခီပညီန့ၣ် ကစၢ်ယွၤစံးဘၣ်အဝဲသ့ၣ်တဖၣ်လၢဘၣ်ယိၣ်တၢ်လၢအဝဲသ့ၣ်အဃိတဂ့ၤ, ပဲာ်တဲာ်ဆူၣ်ထီၣ်ကျီတက့ၢ်. အခီပညီန့ၣ်န့ၣ် ကသ့ၣ်သုးဖိသ့ၣ်တဖၣ် မ့ၢ်အါထဲလဲၣ်ထဲလဲၣ်ဘၣ်ဆၣ်က့ဒီး ဘၣ်ပဲာ်တ့ၢ်ကွံာ်အခီၣ်ဒီးဘၣ်ဆူၣ်ထီၣ်ဝ့ၢ်တဖၣ်ဒီးဘၣ်ကျီကွံာ် တၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 6 ပလၢ 15 လီၤ. ဒီးဖဲမုၢ်ကၢန့ၣ် ပဖး ယွၤစံးဘၣ်စီၤယိၤၡူ ဘၣ်ယိၣ်တၢ်လၢအဃိန့ၣ်တဂ့ၤ. အဂ့ၢ်ဒ်အံၤ, ခဲဝီကိာ်အဆၢကတီၢ် အဆၢအလီၢ်အံၤဃၣ်ဃၣ်န့ၣ် ယကဟ့ၣ်လီၤအဘၣ်တၢ်မၤသံအီၤခဲလၢာ်လၢအံၣ်စရ့လးအမဲာ်ညါလီၤ. ဒီးနဘၣ်ပဲာ်တဲာ်အကသ့ၣ်အခီၣ်အထူၣ်, ဒီးဆူၣ်ထီၣ်ကွံာ်အလ့ၣ်ကဟၣ်လၢမ့ၣ်အူလီၤ. ဒီးစီၤယိၤၡူလဲၤဝဲဒီးပှၤသုးဖိခဲလၢာ်အိၣ်ဒီးအီၤ, ထီဒါအီၤသတူၢ်ကလာ်ဒီးကျီကွံာ်အီၤလီၤ. ဒီးယွၤဟ့ၣ်လီၤကွံာ်အီၤဆူအံၣ်စရ့လးအစုပူၤ, ဒီးအဝဲသ့ၣ်ကျီကွံာ်အီၤ, ဒီးလူၤအီၤပၢၢ်လၢစံဒိၣ်ဖးဒိၣ်, ဒီးပၢၢ်လၢ မံၤစြဖိးယၤမံၣ်, ဒီးပၢၢ်လၢကစၢၢ်ကဆူးမံစပၤ လၢမုၢ်ထီၣ်တခီ, ဒီးကျီကွံာ်အီၤတုၤအတပာ်လီၤတဲာ်ဘၣ်နီတဂၤဘၣ်. အဃိသတးန့ၣ် အဝဲသ့ၣ်ကဘၣ်ဒီၣ်တဲာ်ကွံာ် အခီၣ်ထူၣ်စဲန့ၣ် ကဘၣ်ကျီကွံာ်, ဒီးကဘၣ်ဆူၣ်ထီၣ်ကွံာ်ဝ့ၢ်သ့ၣ်တဖၣ်လၢမ့ၣ်အူလီၤ. ဒီးစီၤယိၤၡူ မၤဘၣ်အီၤဒ်ယွၤမၤလိာ်အီၤအသိးန့ၣ်လီၤ. ပဲာ်တဲာ်အကသ့ၣ်အခီၣ်ထူၣ် ဒီးဆူၣ်ထီၣ်ကွံာ်အလ့ၣ်ကဟၣ်လၢမ့ၣ်အူလီၤ. ဒီးအကတီၢ်ဖဲန့ၣ် စီၤယိၤၡူက့ၤကဒါက့ၤဒီးမၤန့ၢ်ဃါစိာ်, ဒီးကျီကွံာ်အစီၤပၤလၢနးလီၤ. အဂ့ၢ်ဒ်အံၤ, လၢအခီၣ်ထံးန့ၣ် ဃါစိၤမ့ၢ်ဘီမုၢ်ခဲလၢာ်အခိၣ်အံၤန့ၣ်လီၤ. ဒီးကျီကွံာ်က့ၤအပှၤအိၣ်လၢအပူၤလၢအနးကနၣ်ခဲလၢာ် ဒီးမၤဟးဂူာ်ဟးဂီၤကွံာ်အီၤလီၤ. ပှၤလၢအသါဝဲန့ၣ် တအိၣ်လီၤတဲာ်ဘၣ်ဝဲ, တအိၣ်လီၤတဲာ်ဘၣ်နီတဂၤဘၣ် ဆူးထီၣ်ကွံာ်ဃါစိၤလၢမ့ၣ်အူလီၤ. ဒီးစီၤပၤတဖၣ်လၢအဝ့ၢ်ခဲလၢာ်, ဒီးအစီၤပၤခဲလၢာ်န့ၣ် စီၤယိၤၡူမၤန့ၢ်ဝဲဒီးကျီကွံာ်အီၤလၢနးကနၣ်လီၤ. မၤဟးဂူာ်ဟးဂီၤကွံာ်အီၤ, ဒ်ယွၤအခ့အပှၤစီၤမိၤၡ့မၤလိာ်ဝဲအသိးန့ၣ်လီၤ. မ့မ့ၢ်ဝ့ၢ်လၢအဆၢထၢၣ်လၢတၢ်စိခိၣ်တဖၣ်န့ၣ် အံၣ်စရ့လးတဆူးထီၣ်ကွံာ်အီၤဘၣ်. ဆူးထီၣ်ကွံာ်ထဲဃါစိၤတဝ့ၢ်လီၤ. အဝဲန့ၣ် စီၤယိၤၡူဆူးထီၣ်ကွံာ်ဝဲလီၤ. ဒီးဝ့ၢ်တဖၣ် အတၢ်ဖိတၢ်လံၤခဲလၢာ် အဆၣ်ဖိကီၢ်ဖိပှၤအံၣ်စရ့လးဖိဟံးန့ၢ်ဝဲ လၢတၢ်ဂုာ်န့ၢ်လၢအဂီၢ်ဒၣ်ဝဲလီၤ. မ့မ့ၢ်ပှၤကညီန့ၣ် ကျီကွံာ်ဝဲလၢနးကနၣ် တုၤအမၤဟးဂီၤအီၤကိးဂၤဒဲးန့ၣ်လီၤ. တပာ်လီၤတဲာ်ဘၣ် ပှၤလၢအသါဝဲနီတဂၤဘၣ်. ဒ်ယွၤမၤလိာ်အခ့အပှၤစီၤမိၤၡ့အသိးန့ၣ်, စီၤမိၤၡ့မၤလိာ်စီၤယိၤၡူဒ်န့ၣ်အသိး, ဒီးစီၤယိၤၡူမၤဝဲဒ်န့ၣ်အသိးလီၤ. တၢ်လၢယွၤမၤလိာ်စီၤမိၤၡ့ခဲလၢာ်န့ၣ် တပာ်လီၤတဲာ်ဝဲနီတမံၤဘၣ်. အဝဲအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤ အိၣ်ဒီးအတၢ်သုးတၢ်ကျဲၤလီၤ. ဝ့ၢ်သ့ၣ်တဖၣ် ဒီးတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် မ့ၢ်တၢ်လီၢ်တၢ်ကျဲသ့ၣ်တဖၣ်လၢကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ် ဒ်သိးဒီးကသ့ၣ်ညါက့ၤကစၢ်ယွၤ ဒီးကဘူၣ်ထီၣ်ဘါထီၣ်က့ၤကစၢ်ယွၤ ကစံးထီၣ်ပတြၢၤက့ၤကစၢ်ယွၤလီၤ. အခဲအံၤယွၤအတၢ်သးထီၣ်လၢအဝဲသ့ၣ်အဖီခိၣ်န့ၣ်လၢာ် ယွၤအတၢ်သးထီၣ်တုၤအိၣ်အဝဲသ့ၣ် ယွၤအတၢ်ဝံသးစူၤအကတီၢ်န့ၣ် လၢာ်ကွံာ်ဝဲဒၣ်လၢအဝဲသ့ၣ်တဖၣ်. အဃိသတးန့ၣ် ဒ်သိးဒီးလၢအဲၤကူပတူးစ့ၢ်ကီးန့ၣ်ဒီး ကစၢ်ယွၤဝံသးစူၤ အပှၤဂီၢ်မုၢ်ဆၢန့ၣ် ဘၣ်ကဲကုၢ်အနံၣ် 400, ကစၢ်ယွၤဝံသးစူၤဒီးအဝဲ ကစၢ်ယွၤအတၢ်ဝံသးစူၤ ကတၢၢ်ကွံာ်ဝဲဒီးအဝဲအံၤန့ၣ်န့ၣ် ကစၢ်ယွၤစံၣ်ညီၣ်ကွံာ်ဝဲဒၣ်ဖၤရိၤအသုးမုၢ်သံၣ်ဘိသ့ၣ်တဖၣ် အဝဲန့ၣ်တအိၣ်တ့ၢ်နီတဂၤဘၣ်. အဝဲအံၤန့ၣ် fair and square လီၤ. အခီပညီန့ၣ် အဝဲသ့ၣ်တဖၣ်စ့ၢ်ကီး ထွးထီၣ်ခဲလၢာ်ခဲဆ့ ဒီးပှၤလၢအလူၤအီၤသ့ၣ်တဖၣ်စ့ၢ်ကီး ဘၣ်တၢ်မၤသံကွံာ်အီၤခဲလၢာ်ခဲဆ့လၢပီၣ်လဲၣ်ညါပူၤ အခဲအံၤစ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် ဟဲနုာ်ဝဲဒၣ် ဆူကီၢ်တၢ်စံးပာ်အပူၤ ကီၢ်လၢကစၢ်ယွၤဆိၣ်ဂ့ၤအီၤ ဒီးအိၣ်ဒီးအဟီၣ်ခိၣ် ဒီးတၢ်သူတၢ်သၣ်သ့ၣ်တဖၣ်အါမး ဘၣ်ဆၣ်က့န့ၣ်ဒီး တသ့ၣ်ညါက့ၤကစၢ်ယွၤ လၢအတ့လီၤတၢ်ဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် အိၣ်ဒၣ်လၢတၢ်အလုၢ်အလၢ်အထူသနူပူၤ ဒီးပှၤအံၣ်စရ့လးဖိဟဲဒၣ်လဲာ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးတြီဆၢမၤအၢကွံာ်ဝဲဒၣ် အဃိသတးန့ၣ်ဒီး ကစၢ်ယွၤအိၣ်ဒီးအကျဲလၢကစံၣ်ညီၣ်လၢာ်ကွံာ်အဝဲဒၣ်သ့ၣ်တဖၣ် မ့ၢ်လၢယွၤအတၢ်ဝံသးစူၤအကတီၢ်လၢအဝဲသ့ၣ်တဖၣ်အဖီခိၣ်န့ၣ် လၢာ်ကွံာ်ဝဲအဃိန့ၣ်လီၤ. ဒ်အဝဲသ့ၣ်အိၣ်ဒီးတၢ်ကူၣ်အၢကၠီၣ်သီအါအါကလဲာ် တုၤပှၤအံၣ်စရ့လးဖိသ့ၣ်တဖၣ် ကဟးဂီၤကွံာ်ခဲလၢာ်အသိးန့ၣ်ဒီး ကစၢ်ယွၤမၤဟးဂီၤကွံာ်အဝဲသ့ၣ်တဖၣ်ခဲလၢာ်ခဲဆ့ ပှၤလၢအသါ တအိၣ်လီၤတဲာ်လၢပှၤလၢအသါဝဲ နီတဂၤဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် ဟဲဝဲဒ်သိးကမၤဟးဂီၤ, ဘၣ်ဆၣ်ယွၤမၤဟးဂီၤအီၤ. ပှၤတဆၢန့ၣ် ဟဲဝဲဒၣ်ဒ်သိးဒီးကမၤဟးဂီၤ ပှၤအံၣ်စရ့လးဖိသ့ၣ်တဖၣ်လီၤ. ဘၣ်ဆၣ်က့အီၤန့ၣ်ဒီး ပှၤလၢအနီၢ်ဒိၣ်ယဲန့ၣ်နီၤ အခီပညီတညါခီန့ၣ် စီၤမိၤၡ့မၢလီၤ ပှၤလဲၤကွၢ်ကွံာ်တၢ်န့ၣ် ပှၤအဂၤ 10 န့ၣ်ကဲအိၣ် ဝဲဆၢန့ၣ် ပမၤပသးဒ်န့ၣ် အခီပညီန့ၣ် တၢၢ်တြၢ်ဧၢ လၢအဝဲသ့ၣ်တဖၣ်အမဲာ်ညါလီၤ. အဝဲသ့ၣ်တဖၣ်န့ၣ် အနီၢ်ကစၢ်ဖးဒိၣ်လီၤ. အခဲအံၤန့ၣ် ပှၤဖးဒိၣ်ဆၢန့ၣ်န့ၣ် ကူၣ်ထီၣ်ဖးလီၤလၢကဟဲ ဒီးကမၤနၢၤတၢ် ဘၣ်ဆၣ်က့န့ၣ်ဒီး ကစၢ်ယွၤ အဝဲသ့ၣ်တဖၣ်န့ၣ် ဘၣ်ဆၣ်ကစၢ်ယွၤမၤဟးဂီၤအဝဲသ့ၣ်တဖၣ်န့ၣ်လီၤ. အဆၢဖိ 16 ပၢၢ်လၢ 23 န့ၣ်လီၤ. ဒီးစီၤယိၤၡူမၤန့ၢ်ကီၢ်ဒီဘ့ၣ်ညါကစၢၢ်ကလိ, ဒီးကီၢ်လၢကလံၤထံးဒီကီၢ်ညါ, ကီၢ်ကိးၡၣ်ဒီကီၢ်ညါ, ဒီးကစၢၢ်ကဆူး, ဒီးတၢ်ပၢၤခိၣ်, ဒီးအံၣ်စရ့လးအကစၢၢ်ကလိ, ဒီးကစၢၢ်ကဆူးန့ၣ်လီၤ. လၢကစၢၢ်ဃးလး လၢအလဲၤထီၣ်ဆူစ့ဂၤ, ပၢၢ်လၢဘှၤလကး လၢလဘၤနိၣ်အကစၢၢ်ကဆူးပူၤ, Lebanon န့ၣ် အဝဲန့ၣ်အိၣ်ဝဲဒၣ်လၢဒၣ် ပီၣ်လဲၣ်ကၤလံၤလါအကလံၤစိးတခီလီၤ. လဘၤနိၣ်အကစၢၢ်ကဆူးပူၤ, ဒီးလၢကစၢၢ်ဃ့ရမိၣ်အခီၣ်ထံး, အဝဲန့ၣ်အိၣ်လၢကစၢၢ်ဃ့ရမိၣ်အပစီထံန့ၣ် အဝဲန့ၣ်ပစီထံလၢအဟဲယွၤလီၤ လၢစံယိၣ်အကစၢၢ်ကလိဒီးလီၤဝဲဒၣ်ဆူ အခီပညီယၤဒ့ၣ်အထံကျိညါပူၤန့ၣ်လီၤ. ကစၢၢ်ဃ့ရမိၣ်အခီၣ်ထံးလီၤ. ဒီးမၤန့ၢ်အစီၤပၤခဲလၢာ်ဒီးကီကွံာ်အီၤဒီးမၤသံအီၤလီၤ. ဒီးစီၤယိၤၡူဒုးသုးဒီးစီၤပၤခဲလၢာ် အါနံၤအါသီလီၤ. ဒီးဝ့ၢ်လၢအမၤဃူမၤဖိးလိာ်သးဒီးအံၣ်စရ့လးဖိတအိၣ်ဘၣ်နီတဝ့ၢ်ဘၣ်, အိၣ်ထဲ ဃံဝံဖိ ပှၤအိၣ်ဝဲဆိးဝဲလၢကံၢ်ဘိၣ်အပူၤန့ၣ်လီၤ. ဒီးဒုးသုးဒီးမၤန့ၢ်အီၤခဲလၢာ်လီၤ. အဃိသတးန့ၣ်ဒီး အဝဲန့ၣ်စီၤယိၤၡူဘၣ်ဒုးသုးအါနံၤအါသီန့ၣ် အဝဲဖျါဒ်သိးအဝဲမၤနၢၤတၢ်တဘျီဃီလီၤ. ဘၣ်ဆၣ်က့န့ၣ်ဒီး အဝဲဒၣ်ဘၣ်တံၤတဟီၣ်အသး ဘၣ်ပာ်ဆူၣ်အသး အဒုၣ်အဒါအါထဲလဲၣ်ထဲလဲၣ် ဘၣ်ဆၣ်က့န့ၣ်ဒီး အဝဲန့ၣ်တၢ်ဆၢကတီၢ်န့ၣ် ယံာ်ဝဲဒၣ်အါနံၤအါသီန့ၣ် တဲဝဲဒၣ်လၢယံာ်ဝဲဒၣ် 7 နံၣ် လၢအဘၣ်တြီဆၢဒီးမၤနၢၤက့ၤဒုၣ်ဒါသ့ၣ်တဖၣ်အံၤန့ၣ်လီၤ. အဆၢဖိ 20, အဂ့ၢ်ဒ်အံၤ, ဟဲဝဲလၢယွၤလၢအဝဲသ့ၣ်အသးဆူၣ်ထီၣ်, ဒ်သိးအကသဂၢၢ်အံၣ်စရ့လးလၢတၢ်ဒုးသုးအပူၤ, ဒ်သိးကမၤဟးဂီၤကွံာ်အီၤ, ဒ်သိးသုတဘၣ်ဘျုးဘၣ်ဖှိၣ်တဂ့ၤ, ဒ်သိးအကမၤဟးဂီၤကွံာ်အီၤဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးတၢ်လၢအကတီၢ်ဖဲန့ၣ် စီၤယိၤၡူ ဟဲဒီးတဲာ်ကွံာ်ပှၤကနၣ်ဖိလၢကစၢၢ်ကလိ, ပှၤကနၣ်ဖိယဲန့ၣ် အဝဲန့ၣ်မ့ၢ်ပှၤလၢအနီၢ်ကစၢ်ဖးဒိၣ်လီၤ. လၢဃ့ဘြိၣ်, လၢဒဘံၣ်, လၢကနၣ်, ဒီးလၢကစၢၢ်ယူဒၤခဲလၢာ်, ဒီးလၢကစၢၢ်အံၣ်စရ့လးခဲလၢာ်လီၤ. ဒီးစီၤယိၤၡူဟးထီၣ်ကွံာ် မၤဟးဂီၤကွံာ်အီၤ ဒီးအဝ့ၢ်တဖၣ်န့ၣ်လီၤ. ဒီးပှၤကနၣ်ဖိတအိၣ်လီၤတဲာ်ဘၣ်လၢပှၤအံၣ်စရ့လးဖိအကျါဘၣ်, အိၣ်ထဲလၢဂၤစၤအပူၤ, ဒီးလၢကၤသးအပူၤ, ဒီးလၢအၤၡဒိၣ်အပူၤလီၤ. အိၣ်လီၤတဲာ်ဝဲဖဲန့ၣ်လီၤ. ဒီးစီၤယိၤၡူမၤန့ၢ်ကီၢ်ဒီဘ့ၣ်ညါ, ဒီးဒ်ကယဲၢ်တၢ်လၢယွၤစံးဘၣ်စီၤမိၤၡ့အသိးန့ၣ်, စီၤယိၤၡူဟ့ၣ်လီၤလၢအံၣ်စရ့လး လၢတၢ်န့ၢ်သါအလီၢ် ဒ်တၢ်နီၤဖးတပူတပူအသိး, ဒ်အဒူၣ်တဖၣ်အသိးန့ၣ်လီၤ. ဒီးထံဧိၤကီၢ်ဧိၤန့ၣ် အိၣ်ဘှံးဝဲလၢဒုးတၢ်လီၤ. အခီပညီန့ၣ် စီၤယိၤၡူမၤနၢၤတၢ်, ဒီးထံကီၢ်ယဲန့ၣ်အိၣ်ဒီးတၢ်ဃူတၢ်ဖိးလီၤ. အခီပညီန့ၣ်ဒီး ပှၤလၢအဆူၣ်ယဲစ့ၢ်ကီးအိၣ်ဒံး, အနီၢ်ဒိၣ်ယဲအိၣ်ဒံး, ဘၣ်ဆၣ်က့န့ၣ်ဒီး ပှၤဆှၢန့ၣ်န့ၣ်အိၣ်ဒီးတၢ်ပျံၤတၢ်ဖုး, ဒီးစီၤယိၤၡူန့ၣ် မၤနၢၤတၢ်လၢတၢ်လီၢ်ကိးတီၤဒဲးအပူၤန့ၣ်လီၤ. အဃိသတးန့ၣ်ဒီး ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အါဝဲ, ဒီးကစၢ်ယွၤဟ့ၣ်စ့ၢ်ကီးပှၤလၢတၢ်ဂံၢ်တၢ်ဘါသ့ၣ်တဖၣ်အါကလဲာ်, ဒ်သိးဒီးပကမၤနၢၤတၢ်အဂီၢ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. စီၤလိၤစီၤပၤတဖၣ်အါဒံအါဂၤ, ဘီမုၢ်အခိၣ်အနၢ်သ့ၣ်တဖၣ် ဝ့ၢ်တဖၣ်ထီဒါ ပှၤအံၣ်စရ့လးဖိဘၣ်ဆၣ်က့, အါဝဲဒ်မဲးအိၣ်ဟီၣ်အိၣ်အသိးဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်န့ၣ် မၤနၢၤဝဲ, ဒီးစီၤယိၤၡူမၤန့ၢ်ကီၢ်ဒီတဘ့ၣ်ညါ ဘၣ်တၢ်ယၢၤထီၣ်တဘျီဘၣ်တဘျီ. လၢတၢ်န့ၣ်အဃိသတး ကစၢ်ယွၤဧၢ, ပအိၣ်မူလၢအစိၤဆၢကတီၢ်အံၤ, ပသုတဘၣ်အိၣ်မူလၢတၢ်အရှုံးအပူၤတဂ့ၤ, ဒီးကစၢ်ယွၤဆိၣ်ဂ့ၤက့ၤပှၤ ဒ်သိးဒီးပကအိၣ်ဒီးတၢ်မၤနၢၤ လၢပတၢ်အိၣ်မူအပူၤ, ပတၢ်လဲၤခီဖျိအပူၤ, ပတၢ်ဒုးအပူၤ, ပပှၤကလုာ်ကအိၣ်ဒီးတၢ်မၤနၢၤ တဘိယူၢ်ဃီကသ့ဒၣ်ဝဲန့ၣ် ကစၢ်ဧၢ, ဆိၣ်ဂ့ၤက့ၤပှၤတက့ၢ်. ဒီးထုးထီၣ်ကွံာ်ပှၤလၢတၢ်အၢတၢ်သီ, ဒီးတၢ်ကဘျံးကဘျၣ်, ဒီးတၢ်တဂ့ၤတဝါက့ၢ်ဂီၤခဲလၢာ်သ့ၣ်တဖၣ်အပူၤ, ဒီးဒုးမူက့ၤပှၤ လၢနတၢ်တီတၢ်လိၤ နတၢ်စီတၢ်ဆှံ နတၢ်ဆိၣ်ဂ့ၤဆိၣ်ဝါအပူၤန့ၣ်တက့ၢ်. ဒီးမုၢ်မဆါတနံၤအံၤ ပထံဖိကီၢ်ဖိသ့ၣ်တဖၣ် ဘၣ်အိၣ်လၢတၢ်ကီတၢ်ခဲ တၢ်ဃ့ၢ်မှံဟးဖျိး, ကလုာ်ဒူၣ်အဆံးသ့ၣ်တဖၣ် တခဲလၢာ်ခဲဆ့ဘၣ်တူၢ်ဝဲဒၣ် ဘၣ်ကွၢ်ဆၢၣ်မဲာ်တၢ်, ဒီးကစၢ်ဧၢ, နဘျုးနဖှိၣ်အိၣ်လၢအဝဲသ့ၣ်အဂီၢ်လီၤ. ဒီးကစၢ်ကအိၣ်ဟိထီၣ်ကျဲ လၢအဝဲသ့ၣ်တဖၣ်ကထူၣ်ဖျဲးအဂီၢ်, ကမၤန့ၢ်တၢ်အီၣ်တၢ်အီ တၢ်အိၣ်တၢ်ဆိးအလီၢ်ဘံၣ်လီၢ်ဘၢ, ဒီးဒ်ကစၢ်ယွၤဆှၢအဝဲသ့ၣ်တဖၣ်တတီၤဘၣ်တတီၤ လၢတၢ်ဒုးတၢ်ယၤအကဆူးအပူၤသ့ၣ်န့ၣ်ဒီး ကစၢ်ကဆှၢဒံးအဝဲသ့ၣ်တဖၣ်တကတီၢ်ဘၣ်တကတီၢ် ဆူတၢ်မၤနၢၤအပူၤကသ့ဒၣ်ဝဲန့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤ ပဝဲလၢအမၤလိကစၢ်ယွၤအကလုၢ်ကထါ ပဒီပုၢ်ဝဲၢ်ဟံၣ်ဖိဃီဖိ ဒူၣ်ဖိထၢဖိ, ပှၤဘၣ်ဆူးဘၣ်ဆါ, ဒီးပှၤဘၣ်နးဘၣ်ဖှီၣ် ဘၣ်ကီဘၣ်ခဲ, ပှၤဘၣ်တံာ်မုၢ်တံာ်တာ်သ့ၣ်တဖၣ်, ကစၢ်ယွၤကအိးထီၣ်န့ၢ်ကျဲလၢပဂီၢ်, ဒီးကစၢ်ယွၤကဟ့ၣ်ပှၤတၢ်မၤနၢၤ, ပဃ့သးနၤခဲလၢာ် ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. Send the blessed gospel light, let it shine from shore to shore. Send the light and let its radiant beams light the world.